ร้างความสัมพันธ์ร่วมกัน เรื่องคู่การสอนวันนี้ที่เราจะนมัสการพระเจ้า เย็นๆ ด้วยเนาะ ขอบคุณพระเจ้าอย่างยิ่ง แล้วก็เราก็มีรถมา คือที่จะกลับบ้านในแต่อัลบั้ม เรื่องอื่นนี่ไม่รู้แล้วเหมือนกัน แต่ก็ขอบคุณพระเจ้าแล้วกันเนาะ ที่มีแต่กันมาเนาะ လၢတလဲၤလၢပတၢ်လၢကျိၤလၢကွဲနီၤ တၢ်အီၣ်တၢ်အီန့ၣ်နီၤ ပဟ့ၣ်သ့ၣ်ပာ်လၢတကဲဟံၣ်သးကစၢ် ပကမ့ၢ်ကန့ၣ် พระคริสต์ข้อหนึ่งครับทุกคนนะ พระธรรมสดุดีบทที่ 95 ข้อ 15 ข้อ 2 แล้วก็ 1 ยอห์นบทที่ 1 ยอห์นบทที่ 1 1 ยอห์นบทที่ 1 ข้อ 5 กล่าวว่า จงเข้าหาเราพร้อมความต้องการทั้งหมดด้วยใจขอบพระคุณ เพราะใจขอบพระคุณเป็นกุญแจที่เปิดสู่ ไว้วางใจได้อย่างแน่นอน จงเข้ามาหาเราด้วยความหวังและความมั่นใจเถิด ว่าไม่มีสิ่งใดที่ยากเกินที่เราจะทำได้ ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ, မၤပျၢ်ကယဲၢ်ယတၢ်လီၤတၢ်, မ့ၢ်ဘၣ်ယၤဒီး ဒ်သိးကပူၤ တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ် ပယီၤတၢ်ဆိၣ်ဂ့ၤ လၢပဝဲဒီးဆိကမိၣ်ဘၣ်တၢ်ပိာ်စီဆှံအဆၢ နတၢ်အဲၣ်ဒိၣ်အါလၢဖီခိၣ်ဒီးပစံးဘျုးနၤလီၤ. မ်နမံၤဘၣ်တၢ်ပာ်စီဆှံအီၤဒီးမၤလၤကပီၤဆူဃါန့ၣ်ဂ့ၤ, ယွၤလၢမူခိၣ် ပကမ့ၢ်ပှၤလၢကွံနၤ ဒီးအဲၣ်နၤပျံၤနၤလၢပတၢ်အိၣ်မူပူၤ, ဒီးပၢဆှၢစ့ၢ်ကီးပဝဲခဲစဲးကဒီးခဲလၢာ် လၢပတၢ်အိၣ်ရ့လိာ်နၤမ့ၢ်ဂ့ၤ, လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ, အပူၤဖျဲးမုၢ်ကီၤလံၢ်တၢ်လ့ပစီဒီးတၢ်အၢတၢ်သီခဲလၢာ် နက့ၤပာ်တၢ်ပိာ်စီဆှံအဆၢ, နကဒုးသူၣ်ထီၣ်ကမ့ၢ်ပှၤလၢအဲၣ်နၤပျံၤနၤ, ဒီးနကဒုးသူၣ်ထီၣ်ယွၤအခ့အပှၤလၢသးကံၢ်ပူၤ နက့ၤမၤစၢၤ နက့ၤပာ်တၢ်ပိာ်စီဆှံအဆၢ, ပၢဆှၢဘၣ်စ့ၢ်ကီးပဝဲသ့ၣ်ကိးနီၢ်ဂၤဒဲး, ယွၤဧၢ, ကမ့ၢ်ပှၤလၢအဲၣ်ယွၤပျံၤယွၤ, ယွၤကနဲၣ်လိကဲဘီကဲသးဒ်သိးကလၤသးကလီၤနၤ မၤစၢၤ နက့ၤပာ်တၢ်ပိာ်စီဆှံအဆၢ, ဒီးပသးအိၣ်ဒီးစံးဘျုးနၤ ပဟဲဒီးဘူၣ်ဒီးဘါနၤလၢတၢ်လီၢ်တတီၤညါအံၤ, မ့ၢ်နဘျုးနဖှိၣ်ဒီးနတၢ်အဲၣ်ဒိၣ်လီၤ ကလဲၤဝဲလၢအဘျုးစီလီၤ ပာ်တၢ်ပိာ်စီဆှံအဆၢ, ယွၤကလုၢ်ကထါလၢပကနၢ်ဟူအီၤ, ဒီးတၢ်ဂ့ၤဘၣ်ကမ့ၢ်တၢ်လၢဒိၣ်ထီၣ်လၢပသးကံၢ်ပူၤ, ကဒိၣ်ထီၣ်လၢနီၢ်ခိဒီးနီၢ်သးခဲလၢာ်လၢကိးဘၣ်ဒဲး နက့ၤမၤစၢၤ နက့ၤပာ်တၢ်ပိာ်စီဆှံအဆၢ, ပာ်လီၤ ပဖိပလံၤသ့ၣ်တဖၣ်လၢ စူးလၢစ့လီၤ ပာ်တၢ်ပိာ်စီဆှံအဆၢ, ဒီးပတၢ်လိာ်ကွဲမ့ၢ်ဂ့ၤ ပခဲမ့ၢ်ဂ့ၤ ပဘၣ်ဒီးပကက့ၤဘၣ်ဂ့ၤဘၣ်န့ၣ် မၤစၢၤနက့ၤယွၤဧၢ, ပာ်လီၤပတၢ်ထုကဖၣ်ဒီးပနီၢ်ခိ ပတၢ်လဲၤကျဲ, ဒီးဖိလံၤခဲဖၣ်လၢစူးလီၤဃ့နၤ ဖိခွါခရံာ်မံၤ ပာ်တၢ်ပိာ်စီဆှံအဆၢ, အၤမ့ၣ်. ကစၢ်, မ်မံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. မ်မုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မၤတၢ်ကမၤအသး လၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ဝဲတၢ်ကမၣ် အိၣ်ဒီးပှၤအသိးန့ၣ်တက့ၢ်. ဒုးတနုာ်လီၤပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ဝံၤလၢပှၤလၢတၢ်တီတၢ်တီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤအကတၢၢ်လီၤ. ကစၢ်ယ့ၣ်ၡူးအဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးသးစီဆှံအရ့လိာ်န့ၣ်, အိၣ်လၢပလိၣ်လီၤစိၤတက့ၢ်. အၤမ့ၣ်. တၢ်ဘျုးကိးဂၤဒဲး, တၢ်ဘျုး, တၢ်ဘျုးနီၢ်က့. ပရ့သးလၢကကွၢ်တၢ်တၢကံသၢခါက့ၤဂီၢ်န့ၣ်တပီၢ်, ယကဟ့ၣ်လီၤတပီၢ်ဝဲရဲၣ်, အပှၢ်ထံမ့ၢ်န့ၢ်တၢန့ၣ် ဒီးပိာ်မုၣ်ပိာ်ခွါလၢကၠီ ဝဲ အိၣ်ဘှံးစီနၤထံ, မ့ၢ်နကဟဲဧါ, ဒီးနၢ်ဖးနကဟဲဧါ, ကဲယကနၤလီၤနီၤ, တၢ, ခံ, အိၣ်ခိး အိၣ်ခိး အိၣ်ခိး, ကနၤနီၤ, တၢ, စးထီၣ်လံဧါ, တၢ, ခံ, သၢ. ပှၤလၢန့ၢ်တၢ်န့ၢ်သါ, အ့ရံ အ့ရံ န့ၢ်တၢ်ကြၢး, အ့ရံ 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 အ့ရံ, ဝဲ မတၤတဂၤန့ၢ်တၢ်လဲၣ်, အ့ရံ တပီၢ်အံၤ ရံ ရံ အ့ရံတပီၢ်, အ့ရံ, တပီၢ် တပီၢ်, အ့ရံမ့ၢ်တပီၢ်, ဝဲ, အ့ရံ, ဝဲ အ့ရံဒၣ်ကၠူဒံ န့ၢ်တပီၢ် အ့ရံန့ၢ်တပီၢ် အ့, ဝဲ အ့ရံန့ၢ်တပီၢ်, မၤထဲဝဲပိာ်မုၣ်လီၤတဘျီညါအံၤတပီၢ်တဂၤန့ၣ်, ပှၤပိာ်မုၣ်လဲၤရဲၣ်လိာ်သး, လဲၤရဲၣ်လိာ်သး, တပီၢ် ပှၤပိာ်မုၣ်လဲၤလဲၤလီၤနီၤ, ပိာ်ခွါတပာ်ဘၣ်, ပှၤပိာ်မုၣ်လဲၤလဲၤလီၤနီၤ တပီၢ်နီၤ, မ့ၢ်ပှၢ်ထံမ့ၢ်န့ၢ်တၢ်ရၤန့ၣ် တပီၢ်နီၤ, พร้อมยัง หนึ่ง สอง ဝဲလီၤတဲာ်လံန့ၣ်, အပိာ်မုၣ်လဲၤလဲၤလီၤနီၤ ပိာ်ခွါတပာ်ဘၣ် ကဲ မ့ၢ်ကဲနၤ ကဲ, หนึ่ง สอง အိၣ်ခိး အိၣ်ခိး အိၣ်ခိး, ပှၤလၢပီၢ်ထံန့ၢ်တၢ်ယကဟ့ၣ်လီၤတပီၢ်, หนึ่ง ဖီပျဲတၢ်တိၤဒံးဒံး ဖီပျဲ, ဖီပျဲဟဲ, หนึ่ง สอง สาม ဟဲလံ ဟဲလံ ပိာ်မုၣ်, ဖံဒီး ဟဲလံ ဖံဒီး, ပိာ်မုၣ်တဟဲဘၣ်တက့ၢ်, ယီၤလီၤခီ ယီၤလီၤခီ, အိ ဘၣ်ဒ်သိးလီၤခံဂၤအံၤ, တဂၤ 50 တဂၤ, အဘၣ်လၢဘၣ်န့ၣ် တဂၤက့လၢတဂၤက့ တဂၤ 50 အံၤ, အံၤက့, တဂၤ 50, တဂၤ 50, ပိာ်မုၣ်ကရၢခိၣ်, ဒီး, နၤတဂၤ, ဟ့ၣ်လီၤယမါန့ၣ်, ဟ့ၣ်လီၤပိာ်မုၣ်ကရၢခိၣ်န့ၣ်, တဂၤ 50, အ့ရံ ဟံးနၤကၠိတၢ်တပီၢ်န့ၣ်နီၤ, တၢ်ဘျုး တၢ်ဘျုး, ဝဲ မတၤတဂၤလၢကပှၢ်ပြၢထံအိၣ်ဒံးဧါ, တၢ်ဘှံးအသးလၢာ်လံဘၣ်တပီၢ်အံၤ,